နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်ဖုၣ်ကိာ်ခံခါလၢ Human World တၢ်ကစီၣ်တိခိၣ်တခါန့ၣ် အဝဲကွဲးလီၤဝဲဒၣ် တဲဝဲဒၣ်လၢ สื่อสหรัฐรายงาน กองทัพสหรัฐ เร่งเสริมกำลังทางอากาศในภูมิภาคตะวันออกกลาง หลังทหารอเมริกันเสียชีวิตสองนาย တဲဝဲဒၣ်လၢ အမဲရကၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢအမဲရကၤအသုး မၤအါထီၣ်ဝဲဒၣ် မၤဆူၣ်ထီၣ်ဝဲဒၣ်သုးဂံၢ်ဘါ လၢမုၢ်ထီၣ်ခၢၣ်သးတဲဝဲ ဖဲအမဲရကၤသုး သံဝဲဒၣ်ခံဂၤဝံၤအလီၢ်ခံန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ, ဖဲ 17 နွံ 2026 တၢ်ကစီၣ်န့ၣ်ကွဲးဝဲဒၣ်တထီဘၣ် တဲဝဲဒၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲ The Wall Street Journal အဝဲပာ်ဖျါထီၣ်ဝဲဒၣ်တဲဝဲ အမဲရကၤပှၤဘၣ်မူဘၣ်ဒါန့ၣ် ပာ်ဖျါထီၣ်ဝဲဒၣ်လၢအမဲရကၤ ဟံးန့ၢ်ဝဲဒၣ်ကဘီယူၤလၢအအိၣ်ဝဲဒၣ်လၢ UK အကီၢ် ကဘီယူၤ F-35 ဟးထီၣ်ဝဲဒၣ်လၢကဘီယူၤဒုးသုးပျီလၢ UK အကီၢ် ဝံၤဘျီန့ၣ်ဒီး ကဘီယူၤ F-16 ဟးထီၣ်ဝဲဒၣ်လၢ Germany အကီၢ် အခိၣ်လိၤဝဲဒၣ်ဆူမုၢ်ထီၣ်ခၢၣ်သး ဒ်သိးဒီးကဟဲမၤဆူၣ်ထီၣ်ဝဲဒၣ် ဒုးဆူၣ်ထီၣ်ဝဲဒၣ်အသုးလၢအအိၣ်ပာ်စၢၤလၢမုၢ်ထီၣ်ခၢၣ်သးသ့ၣ်တဖၣ်အဂံၢ်အဘါန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တမ့ၢ်ထဲလၢကဘီယူၤဒုးသုးခံမံၤအံၤဘၣ် အဝဲမၤအါထီၣ်စ့ၢ်ကီးဝဲဒၣ် ကဘီယူၤလၢအထၢနုာ်သိလၢ မူကပိာ်လိၤသ့ၣ်တဖၣ်န့ၣ်စ့ၢ်ကီး ဒ်သိးဒီး ကခိးဘိလီၤန့ၢ်ဝဲဒၣ်ကဘီယူၤလၢ အဝဲကဟူးဂဲၤလၢဒုးယၤတကပၤ လၢတၢ်ဖးဖီ လၢအဝဲတၢ်အိၣ်သးမ့ၢ်ဆူၣ်ထီၣ်န့ၢ်ဒံးအံၤသ့ၣ်တဖၣ်အဂီၢ်န့ၣ်လီၤ. ကွဲးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ တၢ်မၤအါထီၣ်ဝဲဒၣ်သုးဂံၢ်ဘါတဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးဖဲလၢ IRGC Iran အဝဲခးဝဲဒၣ် Jordan အသုးကလံၤကျါအသုးတတီၤ ကိးဝဲဒၣ်အမံၤလၢ Muwaffaq Salti ဖဲန့ၣ်န့ၣ်ဒီး အဝဲဒၣ်ကျိချံန့ၣ် လဲၤလီၤတဲာ်ဝဲဒၣ် လၢအမဲရကၤသုးလၢအအိၣ်ဖဲန့ၣ်သ့ၣ်တဖၣ်သံဝဲဒၣ်ခံဂၤ အဃိသတးဒီးန့ၣ်ဒီး စးထီၣ်ဖဲန့ၣ်ဝံၤအလီၢ်ခံတနံၤညါအံၤလီၤဂာ်ဘၣ်ယၤ အမဲရကၤယါဖးန့ၢ်ကဒီးဝဲဒၣ် Iran ထံၣ်န့ၣ် တစှၤဘျီဘၣ်. စးထီၣ်ဖဲန့ၣ်န့ၣ်ဒီး တဲဝဲဒၣ် တၢ်ဒုးန့ၣ်ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အမဲရကၤသ့ၣ်သနာ်က့ မၤအါထီၣ်ဝဲဒၣ်အသုးလၢ မုၢ်ထီၣ်ခၢၣ်သးရုၢ်ရုၢ်ကလာ်လီၤ. ဒ်သိးဒီး ယဆိကမိၣ်သးကဘၣ်ဘှီဝဲဒၣ်မ့ၢ်နီၤ Iran န့ၣ် နဘှီကလီကလး နမၤတလီၤဘၣ်ပှၤဝဲအံၤ ဆိကမိၣ်ဆံးတဂ့ၤ ပှၤတဖုယကနၣ်ကနၣ်ဃီ နတသ့ၣ်ညါအဂ့ၢ်အကျိၤလီၤတံၢ်လီၤဆဲးဘၣ် တကဲထီၣ်ဘၣ်တၢ်တဒူၣ်အံၤလီၤ. ကဲတၢ်ကစီၣ်ဆူမဲာ်ညါတခါ Human World ကွဲးလီၤဝဲဒၣ်ဖဲအပူၤကွံာ် 4 နၣ်ရံၣ် တဲဝဲဒၣ်လၢ အတၢ်တခါအံၤဘၣ်ဃးလၢ Ukraine တကပၤ မ့ၢ်ကီးန့ၣ် အမဲရကၤဒီး Iran မ့မ့ၢ်လၢအံၤတခါအံၤလၢ Ukraine ဒီး Russia အဝဲတဲဝဲဒၣ် มีรายงานว่ายูเครนสามารถผลิตขีปนาวุธร่อนฟลามิงโกได้ประมาณ 90 ลูกต่อเดือน โดยขีปนาวุธรุ่นดังกล่าวมีพิสัยยิงไกลสูงถึง 3,000 กิโลเมตร တဲဝဲဒၣ် တၢ်ကစီၣ်န့ၣ် ပာ်ဖျါဝဲဒၣ်လၢ Ukraine အဝဲဒၣ်တ့ထီၣ်ဝဲဒၣ်မျိာ်သၣ်ယူၤ Flamingo တၢ်တခါန့ၣ် ဒ်ယတဲဂုာ်တံၤသကိးလၢညါအဂ့ၢ်တဘျီလံ Flamingo အံၤန့ၣ် အဝဲ Ukraine ကစၢ်ကူၣ်ထီၣ်ဖးလီၤဒီးတ့ထီၣ်ဝဲဒၣ်လီၤ. ခဲခါအံၤန့ၣ် တဲဝဲဒၣ်တ့ထီၣ်ဝဲန့ၣ်န့ၣ် တလါန့ၣ် အဖျၢၣ် 90 မျိာ်သၣ်ယူၤတခါအံၤန့ၣ်လီၤ. ဒီးအမျိာ်သၣ်ယူၤတခါအံၤန့ၣ် စံၣ်တၢ်န့ၢ်ယံၤ အကံလိ 3000 န့ၣ်လီၤ. အဲၣ်ဒိးစံးဝဲဒၣ်လၢ အ Flamingo လၢ Ukraine ထုးထီၣ်ဝဲဒၣ်အံၤ အသဟီၣ်ဖးဆူၣ်ညါ အသဟီၣ်ဝံသးစူၤ အသဟီၣ်န့ၣ်ဒုးတဲတဘၣ်ဘၣ် မ့မ့ၢ်လၢအလဲၤတၢ်ယံၤန့ၣ်ဒုး လဲၤတၢ်ယံၤန့ၣ်ဒံး တၢ်စုကဝဲၤလၢအဂုၤအဂၤသ့ၣ်တဖၣ်တနီၤလံ. ဒီးပှၤလၢအပာ်ဖျါထီၣ်တၢ်န့ၣ် အမံၤဝဲဒၣ်လၢ Kjetil Lerman အဝဲကဲဝဲဒၣ် စဲးဖီကဟၣ်အခိၣ် ယိၤကိးဝဲဒၣ် วิศวกร လၢ company န့ၣ် Fire Point အဝဲပာ်ဖျါထီၣ်ဝဲဒၣ်ဒီး paper အတၢ်ကစီၣ်တခါ အမံၤဝဲဒၣ်လၢ The Atlantic အဝဲတဲဝဲဒၣ်လၢ Flamingo လၢ Ukraine ထုးထီၣ်ဝဲဒၣ်အံၤန့ၣ် ပခးတၢ်ယံာ် ဒိၣ်န့ၢ်ဒံး အမဲရကၤအမျိာ်သၣ်ယူၤ Tomahawk, ဘၣ်မနုၤအဃိသတးလဲၣ် Tomahawk န့ၣ် အဝဲစံၣ်တၢ်ယံာ်န့ၢ်ဒၣ် 1300 တုၤလၢ 1600 လီၤ. အဝဲန့ၣ် Kjetil Lerman အဝဲပာ်ဖျါထီၣ်ဝဲဒၣ်ဒီး The Atlantic paper အတၢ်ကစီၣ်န့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် တၢ်ဂ့ၢ်တၢ်ကျိၤတခါအံၤ မ့မ့ၢ်ဘၣ်ဖုးတၢ်နီၢ်ကီၢ်န့ၣ်ဒုး Flamingo န့ၣ် တဲဝဲကမ့ၢ်ဝဲဒၣ်မျိာ်သၣ်ယူၤတခါ လၢအယူၤယံၤကတၢၢ်လၢ Ukraine ထုးထီၣ် ကူၣ်ထီၣ်ဖးလီၤဒုးအိၣ်ထီၣ်ဝဲဒၣ်န့ၣ်လီၤ. ဒီးတဲဝဲဒၣ် ခီဖျိလၢ Flamingo တခါအံၤန့ၣ်ဒုး ကွဲးဝဲဒၣ်လၢယိၤကျိာ် อาจจะเพิ่มศักยภาพในการโจมตีเป้าหมายทางยุทธศาสตร์ที่อยู่ลึกเข้าไปในดินแดนของฝ่ายตรงข้าม တဲဝဲဒၣ်လၢ Ukraine ကသူဝဲဒၣ် လၢတၢ်ဒုးတၢ်ယၤတကပၤ ခီဖျိလၢအလဲၤတၢ်ယံၤန့ၢ် အကံလိ 3000 န့ၣ်ဒုး အဝဲကဂဲၤဝဲဒၣ် Russia အကီၢ်လၢတၢ်လီၢ်အယံၤသ့ၣ်တဖၣ်န့ၣ် သ့ဝဲဒၣ်တုၤလၢတၢ်လီၢ်တဘျုးတီၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒ်သိးဒီးယတဲတ့ၢ်လံတဘျုးဘျီ ခီဖျိလၢတၢ်ဒုးတၢ်ယၤ တၢ်ဆီၣ်သနံးအဃိန့ၣ်ဒီး Ukraine သနာ်က့ အဝဲပှံၤထီၣ်ဝဲဒၣ် ကျၢၤထီၣ်ဝဲဒၣ် ခီဖျိလၢ Russia အတၢ်ဆီၣ်ဘံၣ်ဆီၣ်ဘၢအဃိလီၤ. ယဆိကမိၣ်သး Russia ဒုးဆိကမိၣ်ဝဲဒၣ်တတုၤဘၣ် လၢ Ukraine န့ၣ် ပကတဲဒ်လဲၣ် အဝဲ အတၢ်ဂုာ်ကျဲးစၢး အတၢ်တူၢ်တမီၣ်အံၤညါန့ၣ် တယာ်ဝဲဒၣ်တိခိၣ်န့ၣ်ဒုးတၢ် ဒ်သိးဒီးတၢ်ကစီၣ်ပာ်ဖျါဝဲန့ၣ်လဲၣ် ဆိကမိၣ်သးလၢကအိၣ်ဝဲဒၣ်ညီကးက့ၤလီၤ ဖဲအလါနီၢ်ဆိလီၤ. မၤ Ukraine ကန့ၣ်လီၤ အပှၤတၢ်တပျ့ၤဝဲဒၣ်တၢ် 4 နံၣ် 5 နံၣ်လံဒီး မၤဝဲဒၣ်တဟဲၣ် တဟဲၣ်ဘၣ်န့ၣ် ဘၣ်ဒၣ်လီၤ. မၤဝဲမၤဝီၤတၢ်ဂဲၤကဒါက့ၤအီၤ အကီၢ်ကဲၤထီၣ်ဒီး မ့ၢ်ကယလဲၤကွၢ် အဝဲ video clip လၢ X အပူၤတခါ ခါခါအံၤလၢ Russia ကီၢ်န့ၣ် ပှၤစးထီၣ်ဒိးကသ့ၣ်လံဒီး တဲဝဲ နဟးဘိလီၤသိနသိဒိၣ်လၢ နမီတကါအိၣ်နာ်က့ နဘိလီၤသိသိဒိၣ်လၢ နဖးလၢပဒိးဆဲးအဲၣ်ဝဲဒၣ်ကသ့ၣ် ပှၤအိၣ်လၢဒၢးပူၤဒိကၠိလိာ်ဝဲဒၣ်တဂၤ မၤတဘၣ်ဘၣ် ဒီးတၢ်အိၣ်သးန့ၣ်ဒုး ကဘၣ်မၤသးကန့ၣ်ဒၣ်ဃီ လၢတၢ်လဲၤတၢ်က့ၤမ့ၢ်အိၣ် နမီတကါနဘိလီၤသိတသ့ဘၣ်ဒုး ကဘၣ်မ့ၢ်ကကန့ၣ် နဘၣ်ဒိးကဒါက့ၤကသ့ၣ်လီၤ. အဝဲနဘီနဘၣ်ဘိလီၤသိလၢဃီ နဒုးအီၣ်နီၣ်န့ၣ်ဒီးလွဲၢ်လီၤ. ဟုးဖၢမ့ၢ်ကးလၢကလွဲၢ်န့ၣ် ပှဲၤကံလိယလဲၣ် တၢ်လၢကသ့ၣ်မ့ၢ်ဒိးဘၣ်နီၢ်ခီက့ဘၣ်. ဒီးနမၤဂီၤဒီနံၤဒီနံၤဘျီမၤပ့ၢ်ယီၤပၠးလံပှၤတဂၤ ဒီးတၢ်အိၣ်ဒီးအသွံၣ်ထံသးသမူဒီးတၢ်ဘှံးတၢ်တီၤသးက့ တၢ်မ့ၢ်ကရံးသးလၢကျဲကပၤ တဟူးထီၣ်န့ၢ်နၤဘၣ်ဒုး နမၤတဘၣ်ဘၣ်. တၢ်တဒူၣ်န့ၣ် တၢ်အိၣ်ဒီးအသးသမူဒီးနီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိခံခါ လၢ Human World အမဲရကၤမၤအါထီၣ်ကဘီယူၤလၢမုၢ်ထီၣ်ခၢၣ်သးတခါ ဒီး Ukraine Flamingo လဲၤတၢ်ယံၤန့ၢ်အကံလိ 3000 တလါန့ၣ် တ့ထီၣ်ဝဲဒၣ်န့ၢ်အဖျၢၣ် 90 န့ၣ်လီၤ. အတၢ်န့ၣ်တလါမ့မ့ၢ်အဖျၢၣ် 90 ဒုး ခါဆူညါတမ့ၢ်လၢကမ့ၢ်လၢအဖျၢၣ် 90 လၢၤဘၣ်. ခါဆူညါန့ၣ် အတၢ်အဖျၢၣ်ကအါထီၣ်ဒံး ယဆိကမိၣ် တလါမ့ၢ်န့ၢ်တုၤလၢအဖျၢၣ် 200 300 ဒုး န Russia ကဘၣ်လီၤဘှံး တဲညီလိၤလိၤလီၤ အဝဲန့ၣ်ကဘၣ်လီၤဘှံး ဒီးတခါဒီးက့ၤ အဝဲမ့ၢ်စးထီၣ်တ့ကဒီးဝဲဒၣ် အမဲရကၤအကျိချံ လၢတၢ်ဟ့ၣ်အီၤအခွဲးတခါန့ၣ်ဒီး နကနၣ်သ့အဝဲန့ၣ် နကနၣ်ကဘၣ်သ့ အဝဲန့ၣ်ဒုး တၢ်တနံၤန့ၣ် Russia မ့ၢ်တကရီမၤ တၢ်ပတုာ်တၢ်ခးဘၣ်ဒုး ယဆိကမိၣ်သးကဘျးကဒါက့ၤဖးနံၤ အဝဲန့ၣ်ဒုး နဘၣ်ခိးကွၢ်ကွၢ် Russia Putin မ့ၢ်တကရီမၤတၢ်မုာ်တၢ်ခုၣ်ဘၣ်ဒုး ယကနၣ်ဂီၤဆူမဲာ်ညါ 2 နံၣ် 3 နံၣ်န့ၣ်ဒုး ပှဲၤကဘၣ်ထီၣ်ထူၣ်လၢ Ukraine ကဂဲၤခိၣ်ခံကဒါက့ၤအီၤဃီ တၢ်ထဲခါခါအံၤဘၣ်န့ၣ် Ukraine အ drone ဘၣ်န့ၣ် ဒုးကဲထီၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လၢ Russia အဂီၢ်ဖးဒိၣ်ညါ အဃိသတးဒီးန့ၣ် Russia အီၤမၤက့ၤတၢ်တနၢၤတဃိလၢၤဘၣ် ပဟးခးဘျ့ဘျ့က့ၤပှၤခူပှၤဝ့ၢ် ခးက့ၤပှၤဒၢးပှၤလီၢ်လီၤမုၢ်လီၤသီဒီး တၢ်မၤတဘၣ်ဘၣ်. ထဲအံၤလီၤ တၢ်ဘျုး.